ဟါလၢအဂ့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲး, ခဲအံၤန့ၣ် ယကတဲပၠးဝဲဒၣ်သုတၢ်ရ့ဒိၣ်တခါလၢသုကြၢးသ့ၣ်ညါဝဲဒၣ်. ဘၣ်မနုၤဃိလဲၣ်, တနွံညါအံၤ နွံကတၢၢ်မုၢ်ဃုနံၤဒဝဲန့ၣ် တၢ်ကမၤသးဖးဒိၣ်တမံၤလၢကီၢ်အမဲရကၤဒီတဘ့ၣ်, အဃိသတးန့ၣ် share ဝဲဒၣ် video ဝဲအံၤလၢပှၤကိးဂၤဒဲးကသ့ၣ်ညါဝဲဒၣ်. အဃိသတးန့ၣ် ခဲမုၢ်ဆ့ၣ်န့ၣ် မုၢ်ယဲၢ်နံၤ မ့ၢ်သ့မ့ၢ်ဘၣ်န့ၣ် လဲၤပှ့ၤအီၤဘၣ်စၢၤတၢ်လၢသုကလိၣ်ဘၣ်ဝဲဒၣ်လၢနွံကတၢၢ်ဒဝဲ, ဘၣ်မနုၤဃိလဲၣ် နွံကတၢၢ်နံၤဒဝဲန့ၣ်နီၤ, ဘၣ်သ့ၣ်သ့ၣ် traffic အါဝဲဒၣ်တစဲး, ခီဖျိလၢ Democrat သ့ၣ်တဖၣ်ပာ်လီၤဝဲဒၣ်အသးလၢကထီဒါဝဲဒၣ် Donald Trump, ဒီးတၢ်တနံၤဝဲန့ၣ်န့ၣ်နီၤ, လၢကီၢ်အမဲရကၤဒီတဘ့ၣ်ဒဝဲန့ၣ်နီၤ, ပှၤလၢအထီဒါဝဲဒၣ် Donald Trump, ပှၤလၢအတစဲး Donald Trump ဘၣ်, ပှၤလၢအသးဟ့ Donald Trump သ့ၣ်တဖၣ်န့ၣ် အဝဲသ့ၣ်ကပာ်ဖျါထီၣ်ဝဲဒၣ်အသးလၢကီၢ်အမဲရကၤဒီတဘ့ၣ်ညါ, ဒီးခဲအံၤန့ၣ် အဝဲသ့ၣ်စးထီၣ်ကရၢကရိလိာ်သးဖးဒိၣ်လံနီၤ, ဒီးပှၤသ့ၣ်တဖၣ်အံၤအလီၢ်ခံန့ၣ် စ့အိၣ်ဒီဒူၣ်နီၤ, စံးတၢ်န့ၣ်နီၤ, Democrat သ့ၣ်တဖၣ်န့ၣ် သူဝဲဒၣ်စ့ဒီဒူၣ်လၢကကရၢကရိဝဲဒၣ်တၢ်ဒ်အံၤနီၤ, ဒီးကမၤသးလၢကီၢ်အမဲရကၤဒီတဘ့ၣ်လီၤ. ကလီၤဂာ်ဝဲဒၣ်ဒ်သိး protest အပိာ်စၢ်လီၤနီၤ, ဆၢမုၢ်လၢ်လၢတၢ်သဘံၣ်သဘုၣ်ဒီးတၢ်စုဆူၣ်ခီၣ်တကးသ့တအိၣ်ထီၣ်တဂ့ၤနီၤ, ဘၣ်ဆၣ်ဒီးတဲလီၤတံၢ်တဘၣ်ဘၣ်. အဃိန့ၣ်ပလီၢ်သးနီၤ, ဒီးမုၢ်နံၤဝဲအံၤန့ၣ် ပှၤသ့ၣ်တဖၣ်န့ၣ် ကိးဝဲဒၣ်လၢ No Kings Day နီၤ, No Kings နီၤ, စီၤပၤတအိၣ်ဘၣ်. ဘၣ်မနုၤဃိလဲၣ်နီၤ, အဝဲသ့ၣ်ထံၣ်ဝဲဒၣ်လၢ Donald Trump မ့ၢ်ပှၤတဂၤလၢ သူတၢ်စိကမီၤဆူတလၢနီၤ, ပာ်လီၤအသးဒ်သိးအကဲစီၤပၤတဂၤလီၤနီၤ. အဃိသတးန့ၣ်နီၤ, အဝဲသ့ၣ်တဖၣ်သးဟ့ဝဲဒၣ်နီၤ, ဒီးအဲၣ်ဒိးပာ်ဖျါထီၣ်ဝဲဒၣ်အသးလၢထီဒါဝဲဒၣ် Donald Trump န့ၣ်လီၤနီၤ. တကးဒံးဘၣ်န့ၣ်နီၤ, မုၢ်နံၤဝဲအံၤန့ၣ်နီၤ, မ့ၢ်စ့ၢ်ကီးဝဲဒၣ် အမဲရကၤသုးမုၢ်ဒိၣ်နီၤ, အိၣ်သူၣ်လီၤသးပှဲၤထီၣ်ဝဲဒၣ်အဂီၤ 250, စံးတၢ်န့ၣ် အမဲရကၤသုးမုၢ်ဒိၣ်အိၣ်သူၣ်လီၤသး အိၣ်ဝဲဒၣ်အနံၣ် 250 လံဒီးတၢ်ကမၤဝဲဒၣ် anniversary နီၤ, အဝဲန့ၣ်ဆၢက့ၤဝဲဒၣ် 250 ဝီတဝီမုၢ်နံၤ, ဒီးမ့ၢ်စ့ၢ်ကီးဝဲဒၣ် နီၣ်တယၢ်မုၢ်နံၤ, ဒီးမ့ၢ်စ့ၢ်ကီးဝဲဒၣ် Donald Trump အ birthday လၢအပှဲၤထီၣ်ဝဲဒၣ် 79 နံၣ်န့ၣ်လီၤ. ယတဆိကမိၣ်နီတစဲးဘၣ် ပှၤတဂၤအံၤ 79 နံၣ်လံနီၤ. အဃိသတးန့ၣ် Democrat သ့ၣ်တဖၣ်တဲဒၣ်လၢမုၢ်တနံၤဝဲန့ၣ်န့ၣ် Donald Trump ကပျးထီၣ်ဝဲဒၣ်အစိကမီၤလီၤနီၤ. ဒီး Donald Trump အဲၣ်ဒိးဝဲဒၣ်လၢပှၤ parade နီၤ, ကပာ်ဖျါထီၣ်ဝဲဒၣ် အဝဲန့ၣ် အမဲရကၤဒ်သိးအ tank နီၤ, tank ဖးဒိၣ်တၢ်စုကဝဲၤအဝဲန့ၣ်သ့ၣ်တဖၣ်န့ၣ်မ့ၢ်နီၤ. ဒီး Democrat သ့ၣ်တဖၣ်န့ၣ် ကွၢ်ဝဲဒၣ်တမုာ်ဘၣ်. အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ, ကရၢကရိထီၣ်လိာ်ဝဲဒၣ်သးလၢကီၢ်အမဲရကၤဒီတဘ့ၣ်တဝဲ လၢတၢ်ထီဒါဝဲဒၣ် Donald Trump လၢတၢ်ဃူတၢ်ဖိးအပူၤန့ၣ်လီၤ. ဒီးယဆိကမိၣ်တၢ်ဝဲအံၤန့ၣ် childish နီၤ, ဘၣ်မနုၤဃိလဲၣ် ယၤန့ၣ် ယတမ့ၢ်ဝဲဒၣ် အဝဲန့ၣ် party နီတဖုဘၣ်, ယတတီဒီး party နီတဖုဘၣ်. တနံၤညါအံၤန့ၣ် ယ vote ပှၤတဂၤအံၤ ခဲမုၢ်တနံၤ ယက vote ပှၤဂၤတဂၤသ့သ့လီၤ. နာ်က့ယအဲၣ်ဒိးစံးတၢ်န့ၣ် အမဲရကၤအသုးမုၢ်ဒိၣ်အိၣ်သူၣ်လီၤသးပှဲၤထီၣ်ညါအနံၣ်ခံ အဂီၤ 250 ညါ, Donald Trump မ့ၢ်အဲၣ်ဒိးပာ်ဖျါထီၣ်အမဲရကၤသုးမုၢ်အစိကမီၤန့ၣ် ဘၣ်မနုၤလဲၣ်. ဘၣ်မနုၤဃိလၢသုတူၢ်လိာ်သ့လဲၣ်. တရူးသ့ၣ်ပာ်ဖျါထီၣ်တၢ်စုကဝဲၤတၢ်စိကမီၤနီၤ, South Korea သ့ၣ်ပာ်ဖျါထီၣ်တၢ်စု ထံကီၢ်ကိးဘ့ၣ်ဒဲးဃၣ်ဃၣ်လီၤနီၤ. စံးတၢ်န့ၣ် လၢသုးမုၢ်ဒိၣ်အမုၢ်နံၤန့ၣ် အဝဲသ့ၣ် parade ဝဲလီၤမး. ဒီးတၢ်လၢသုးမုၢ်ဒိၣ်န့ၣ် မ့ၢ်စ့ၢ်ကီးဝဲဒၣ် တၢ်တဖုလၢအရ့ဒိၣ်ဝဲဒၣ်လၢထံကီၢ်တၢ်သဘျ့အဂီၢ်မ့ၢ်ဧါ. အဃိသတးန့ၣ် အမဲရကၤသုးမုၢ်ဒိၣ်န့ၣ်နီၤ အိၣ်သူၣ်လီၤသးန့ၣ် အဝဲသ့ၣ်ဒုးဖျိကွံာ်ဝဲဒၣ် British ဘျီန့ၣ် အမဲရကၤဒုးအိၣ်ထီၣ်အကစၢ်ထံကီၢ်န့ၣ် တမ့ၢ်မုၢ်နံၤလၢအရ့ဒိၣ်ယါနီၤ. လၢအဝဲသ့ၣ်သးဟ့ဝဲဒၣ် Donald Trump အဖီခိၣ်ဒီး ကစံၣ်လီၤဝဲဒၣ်ဒီးက protest ဝဲဒၣ်နီၤ, တၢ်တခါအံၤဒ် တၢ်သးက့ၣ်အိၣ်လၢအကိာ်ပူၤဖးအါညါနီၤ. ဒီးဖဲအံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကရၢကရိလိာ်ဝဲဒၣ်သးနီၤ, အိၣ်ဝဲဒၣ်ဒီး website သ့ၣ်တဖၣ်မူနီၣ်နီၤ, အိၣ်ဝဲဒၣ်ဒီး webinar သ့ၣ်တဖၣ်မူနီၣ်ဒီး ပှၤလၢအဲၣ်ဒိး register ဝဲဒၣ်လၢ ကလဲၤဝဲဒၣ်လၢ parade သ့ၣ်နီၤ, ဒီးအဝဲသ့ၣ်ရဲၣ်ကျဲၤလီၤဝဲဒၣ်မူနီၣ်ညါနီၤ, လၢအဝဲန့ၣ် Minnesota ဖဲအံၤစ့ၢ်ကီးန့ၣ်နီၤ, လၢအဝဲန့ၣ် Saint Paul ပူၤဖဲအံၤစ့ၢ်ကီးန့ၣ် ကအိၣ်ဝဲဒၣ်ကံကံကဲးကဲးလီၤ. ဘၣ်မနုၤဃိလဲၣ်, Minnesota န့ၣ် မ့ၢ်ဝဲဒၣ် Democrat state လီၤ. အဃိန့ၣ် ကယဲၢ်ကီၢ်စဲၣ်လၢအကဲဝဲဒၣ် Democrat state သ့ၣ်တဖၣ်န့ၣ်နီၤ, အဝဲန့ၣ် ပတဲဒ်လဲၣ် ပှၤ protest ကအါဒိၣ်ဝဲဒၣ်ကဲးနီၤ. ဒီးနမ့ၢ်ကွၢ်ဝဲဒၣ်လၢအဝဲန့ၣ် West တပၤနီၤ, လၢမနုၤတပၤနီၤ, အဝဲန့ၣ် ဟီဒ်န့ၣ်နီၤ, လၢ California တပၤဒ်န့ၣ် Democrat အိၣ်အါ, ဘၣ်ဆၣ်ဒီးလၢခၢၣ်သးတပၤန့ၣ်နီၤ Democrat အိၣ်စှၤဝဲကဲးနီၤ. ဘၣ်ဆၣ်ဒီးနီၤ ကယဲၢ်ပှၤလၢအိၣ်လၢမုၢ်ထီၣ်တပၤနီၤ, အဝဲန့ၣ် Midwest ဒီး ပှၤလၢအိၣ်ဝဲဒၣ်လၢအဝဲန့ၣ် Minnesota, Michigan နီၤ, Wisconsin ပၤဒံးဧါနီၤ, အဝဲန့ၣ် တၢ်သ့ၣ်တဖၣ်န့ၣ်ဃးဒါလီၤနီၤ, ပှၤက protest ဝဲဒၣ် ဒီးခဲအံၤန့ၣ် အဝဲသ့ၣ် rally ဝဲဒၣ် စံးတၢ်န့ၣ် အဝဲသ့ၣ် ထၢဖှိၣ်ဝၣ်ဖှိၣ်လိာ်ဝဲဒၣ်သးသပှၢ်လီၤ. အဃိသတးန့ၣ် မုၢ်တနံၤဝဲန့ၣ် တၢ်မနုၤကမၤသးလဲၣ် ဒ်တဲလီၤတံၢ်တဘၣ်ဘၣ်. ဒ်သိးပှၤက protest ဒ်ပှၤကကကၠီၤဝဲဒၣ်လံာ်သ့ၣ်ဒၣ်ထီဒါ Donald Trump မနုၤမတၤဒီး ကစံၣ်လီၤလၢကျဲမုၢ်ခိၣ်ဒုးလီၤတံၢ်လံနီၤ. နာ်က့သ့ၣ်အိၣ်ဒီးတၢ်ပလီၢ်ဘၣ်မနုၤဃိလဲၣ်နီၤ. တၢ်လၢ protest ဝဲန့ၣ် တၢ်သဘံၣ်သဘုၣ်သ့ၣ်တဖၣ်န့ၣ် ကဲထီၣ်သ့ကဲထီၣ်ညီဒီးတၢ်သံတၢ်ပှၢ်ကဲထီၣ်ဝဲဒၣ်ညီအဃိန့ၣ် ဟးရှဲဝဲဒၣ်အဃိန့ၣ် ဒီပုၢ်ဝဲၢ်သ့ၣ် ခဲမုၢ်ဆ့ၣ်တနံၤန့ၣ် ဟံးန့ၢ်တၢ်ဆၢကတီၢ်လဲၤပှ့ၤဘၣ်ဆၣ် သုတၢ်အီၣ်တၢ်အီ သုကကွၢ်တၢ်ဂီၤမူ သုကအိၣ်လၢဟံၣ် သုကမၤအီၣ်တၢ် တမ့ၢ်လၢဒ်သိးတၢ်အၢတၢ်သီကကဲထီၣ်ဘၣ်ဒ်တမ့ၢ်ဘၣ်. နာ်က့သ့ၣ် ပှၤကစံၣ်လီၤလၢကျဲမုၢ်ခိၣ် ပှၤကအါကဂီၤအဃိသတးန့ၣ် မ့ၢ်နလဲၤတၢ်က့ၤတၢ်လီၢ်န့ၣ် traffic အိၣ်ဘၣ်ဖုးဧါ ကန့ၣ်သ့ၣ်အဃိန့ၣ် သုကတီၢ်ပာ်သုသး သုအိၣ်ဃိဒိလၢဟံၣ်ဃဲနီၤ, တလိၣ်လၢသုမၤဘှံးဘှီးသုသးဘၣ်နီၤ. ဘၣ်မနုၤဃိ နဟဲအိၣ်လၢအမဲရကၤဝဲအံၤ နကွၢ်ဝဲဒၣ် တရူးတကလုာ် ကီၤလၤသူတကလုာ် Vietnam န့ၣ် ပှၤသ့ၣ်တမၤဃုာ် protest တၢ်သဘံၣ်သဘုၣ်ဘၣ်. ဘၣ်မနုၤဃိလဲၣ်နီၤ, အဝဲသ့ၣ်သ့ၣ်ညါဝဲဒၣ်နီၤ တၢ်လၢ ထံရူၢ်ကီၢ်သဲးခိၣ်နၢ်န့ၣ်နီၤ ထီၣ်တဖုလီၤတဖုလီၤနီၤ. ပကတဲဒ်လဲၣ်, ပှၤတဲဒၣ်လၢဆီလံပူၤဆီခံပူၤန့ၣ်နီၤ ဒ်သိးသိးလီၤမး ယထံၣ်ဝဲဒၣ်ဒ်န့ၣ်နီၤ. ဒီးနမ့ၢ်ကွၢ်ဝဲဒၣ်န့ၣ်နီၤ စးထီၣ်ဝဲဒၣ်လၢ ICE သ့ၣ်တဖၣ်န့ၣ် လူၤဖီၣ်ပှၤနီၤ ဖဲန့ၣ်ဝံၤအလီၢ်ခံတဝဲန့ၣ်နီၤ တၢ်သီၣ်ဝံသဲကလၤသ့ၣ်တဖၣ်နီၤ ဒီးပှၤသးဟ့ဝဲဒၣ် Donald Trump န့ၣ် အိၣ်အါထီၣ်ဒိၣ်ဒံးဝဲဒၣ်အလီၢ်. ဘၣ်ဆၣ်ဒီးယဆိကမိၣ်န့ၣ်နီၤ တၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်အသီဘၣ်. Donald Trump deport ဝဲဒၣ်ပှၤန့ၣ်နီၤ ကအိၣ်ဝဲဒၣ်လၢသၢကလီၤထဲန့ၣ်နီၤ. ဒီးပှၤလၢဟဲနုာ်လီၤကီၢ်အမဲရကၤန့ၣ် အိၣ်ဝဲဒၣ်ကလုာ်ကလုာ်လီၤနီၤ. ပှၤလၢအတဖိးသဲစး ဟဲနုာ်လီၤခူသူၣ်ခူလံၤ ဟဲအိၣ်ဖဲအနံၣ်လၢအဆံလံနီၤ အိၣ်ဒီးဒံၣ်ဒီးဖိလံဘၣ်ဆၣ်ဒီး အလံာ်လဲၢ်တၢ်မၤနီၣ်မၤဃါတအိၣ်နီတမံၤဘၣ်န့ၣ် အိၣ်ဝဲဒၣ်ဒီဒူၣ်နီၤ. ဒီးယနာ်ဝဲဒၣ်လၢနီၤ ပှၤအါဂၤန့ၣ်ထံၣ်ဝဲဒၣ်လၢဒ်သိးဖိဒံဖိသၣ်မ့ၢ်ဂ့ၤနီၤ မိၢ်ပၢ်တဖၣ်ပှၤက့ၤဆှၢကန့ၣ်န့ၣ် အဝဲသ့ၣ်တၢ်ဘၣ်သးတမုာ်ဘၣ်နီၤ. ဒီးမ့ၢ်တၢ်ဘၣ်သးတမုာ်စ့ၢ်ကီးဘၣ်. ဘၣ်ဆၣ်ဒီးထံကီၢ်တၢ်သိၣ်တၢ်သီတၢ်ဘျၢ တမ့ၢ်ထဲအမဲရကၤဘၣ်. နလဲၤလၢထံကီၢ်ဖဲလဲၣ်ဘ့ၣ်ဂ့ၤဂ့ၤန့ၣ် မတၤမးတဒုးအိၣ်ခိးလီနၤလၢအထံကီၢ်ပူၤဘၣ်နီၤ. ပှၤဟ့ၣ်နၤတၢ်စံၣ်ညီၣ် ပှၤလီအီၣ်နၤစ့ဒီးပှၤခးပၢၢ်ဖျိးကွံာ်နၤလီၤ. ထံကီၢ်ကိးဘ့ၣ်ဒဲး စးထီၣ်လၢ Thailand, Singapore, Malaysia, လၢ Germany, Canada သ့ၣ်မနုၤ ခဲလၢာ်ခဲဆ့လီၤ. ဒီးအမဲရကၤစ့ၢ်ကီးမၤဝဲဒၣ်ဒ်န့ၣ်လီၤနီၤ. တမ့ၢ်လၢယတဲလၢအဘၣ်ဘၣ်. ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ် ထံကီၢ်ကိးဘ့ၣ်ဒဲးလီၤနီၤ. ဒီးတမ့ၢ်ထဲ Donald Trump ဘၣ် ဒီပုၢ်ဝဲၢ်နီၤ. Obama ကၠိန့ၣ်နီၤ အ deport ဝဲဒၣ်ပှၤဆံးအါလဲၣ် နသ့ၣ်ညါ, သၢကကွဲၢ်ညါ, သၢကကွဲၢ်ညါ, ပာ်ဃုာ်ဒီးဖိဒံဖိသၣ်, ပာ်ဃုာ်ဒီးပိာ်မုၣ်ပိာ်မၢၤသ့ၣ်, ပှၤမၤတၢ်လၢ ထီၣ်ညါယိ ဆီၣ်ညါယိလၢ Home Depot, Walmart မတၤသ့ၣ် ပာ်ခဲလၢာ်လီၤ. တမ့ၢ်ထဲလၢ Donald Trump အကၠိဘၣ် ယအဲၣ်ဒိးစံးတၢ်နီၤ. ဘၣ်ဆၣ်ဒီး Donald Trump အီၤဒ်န့ၣ်နီၤ ပှၤသးဟ့ဘၣ်ထွဲအီၤစဲးနီၤ, Democrat သ့ၣ်တဖၣ်မ့ၢ်နီၤ သးဟ့ဘၣ်ထွဲအီၤအဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ တဘၣ်ပာ်ဃုာ်ပာ်ဂီၢ်လၢထံရူၢ်ကီၢ်သဲးတၢ်သဘံၣ်သဘုၣ်တဂ့ၤနီၤ. ပဟဲအိၣ်လၢထံကီၢ်ဝဲအံၤန့ၣ် တဘၣ်သးပ့ၤနီၣ်ဝဲဒၣ် common sense နီၤ. ဘၣ်မနုၤဃိလဲၣ် တၢ်လၢအမဲရကၤဝဲအံၤန့ၣ် common sense တအိၣ်ဘၣ်နီၤ. ပှၤကဲပိာ်မုၣ်န့ၣ် မၤသးဒ်လဲၣ် တသ့ၣ်ညါ ပိာ်ခွါန့ၣ် မနုၤလဲၣ်န့ၣ် သံကွၢ်စံးဆၢတဘၣ်ဘၣ်နီၤ. ဒ်န့ၣ်အသိးန့ၣ်နီၤ ပှၤလၢအ legal တ legal စ့ၢ်ကီးန့ၣ်နီၤ ပှၤတဲဘၣ် ဒီးပှၤလၢအဟဲအိၣ်ဒ်န့ၣ်သ့ၣ်တဖၣ်န့ၣ် ဒီပုၢ်ဝဲၢ်နီၤ ယသ့ၣ်ညါပသးကညီၤ နသးကညီၤ ဘၣ်ဆၣ်ဒီး တၢ်လၢအဘၣ်ဒိဝဲဒၣ်ပှၤလၢအိၣ်ဖဲအံၤသ့ၣ်တဖၣ် ကဲထီၣ်ဝဲဒၣ်ဒီဒူၣ်. နလဲၤမၤသးဝဲတၢ်မၤတီၢ်န့ၣ်နီၤ ပှၤလၢဟဲနုာ်လီၤခူသူၣ်ခူလံၤသ့ၣ်တဖၣ်န့ၣ် ပှၤကဟံးဝဲဒၣ်အီၤဆိလီၤ. ဘၣ်မနုၤဃိလဲၣ် ပှၤဟ့ၣ်ဘၣ်အဝဲသ့ၣ်စ့စှၤ ဒ်တနီၤန့ၣ် အဆှၢတၢ်မၤလၢပှၤ social security နီၣ်ဂံၢ်သ့ၣ် ပှၤ ID သ့ၣ် ဟးဃုာ်ဝဲဒၣ်လီၤ. ဒီပုၢ်ဝဲၢ်မ့မ့ၢ်ဘၣ်ဖုနတၢ်မၤမ့ၢ်ဧါနီၤ. တကးဒံးဘၣ်န့ၣ် အဝဲသ့ၣ်ဟဲအိၣ်ဖဲအံၤစ့န့ၣ် ဆှၢဝဲဒၣ်လၢအထံကီၢ် နၤဒီးယၤန့ၣ် ပဘၣ်ဟ့ၣ်တၢ်ခိတၢ်သွဲလၢထံကီၢ်ဝဲအံၤအဂီၢ် ပစ့သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဆှၢဒၣ်လၢအကစၢ်ထံကီၢ်လီၤ. တဘၣ်ဘျုးဖဲအံၤဘၣ်. အဃိသတးန့ၣ် ပသးကညီၤပှၤမ့ၢ် ဘၣ်ဆၣ်ဒီးနီၤ ပဘၣ်ကွၢ်စ့ၢ်ကီးဝဲဒၣ်နီၤ ထံကီၢ်တဘ့ၣ်နီၤ တမ့ၢ်ဝဲဒၣ်တရူးဘၣ် တမ့ၢ်ဝဲဒၣ်တၢ်မၤဘူၣ်တၢ်လီၢ်ဘၣ် မ့ၢ်ဧါနီၤ. အဃိသတးန့ၣ်နီၤ ထံကီၢ်တဘ့ၣ်န့ၣ် ကဘၣ်ဒီသဒၢဝဲဒၣ်ထံဖိကီၢ်ဖိအခွဲးအယာ်လီၤနီၤ. အဃိန့ၣ် တၢ်လၢပထံၣ်ပနၢ်ဟူသ့ၣ်တဖၣ်အါစဲဘၣ်လီၤသးဘၣ်ဒိမ့ၢ် ဘၣ်ဆၣ်ဒီးပဘၣ်ကွၢ်ဒၣ်လၢထံကီၢ်နီၤ တၢ်သိၣ်တၢ်သီတၢ်ဘျၢအဖီခိၣ်နီၤ. ကဲ အမဲရကၤမ့ၢ်တူၢ်လိာ်ပျဲနုာ်ပှၤခဲလၢာ်ခဲဆ့သ့ၣ် ပှၤသ့ၣ်တဖၣ်န့ၣ် အန့ၢ်ထီၣ်ဘၣ် college ကၠိ free နီၤ ဆိန့ၢ်ဘၣ် food stamp သုဝဲသုန့ၢ်ဘၣ် သုတန့ၢ်ဘၣ်ဘၣ်နီၤ. ပတန့ၢ်ဘၣ်ဘၣ်နီၤ ပမၤတၢ်လဲၤလူၤ ပဟ့ၣ်တၢ်ခိတၢ်သွဲလဲၤလူၤ အဝဲသ့ၣ်မၤတၢ်န့ၣ် ဆှၢကျိၣ်ဆှၢစ့လၢအကစၢ်ထံကီၢ်လီၤ. ကဲဘျုးလၢသုဂီၢ်မနုၤလဲၣ်. ကီၢ်ခိၣ်ကီၢ်နၢ်သ့ၣ်တဖၣ် မ့ၢ်တဒီသဒၢထံဖိကီၢ်ဖိဘၣ် ပာ်ကဲစၢၤနီၤ ပှၤလၢဟဲနုာ်လီၤအိၣ်ဒ်န့ၣ်သ့ၣ်တဖၣ် မ့ၢ်အိၣ်ဝဲဒၣ်လၢအကကွဲၢ်သ့ၣ်တဖၣ် နၤဒီးယၤပမၤတၢ် ပဟ့ၣ်တၢ်ခိတၢ်သွဲလဲၤလူၤနီၤ အဝဲသ့ၣ်မ့ၢ်တဟ့ၣ်ဘၣ်န့ၣ် တၢ်ခိတၢ်သွဲသ့ၣ်တဖၣ်န့ၣ် ပာ်ဃုာ်စ့ၢ်ကီးဝဲဒၣ်တၢ်ပာ်ကီၤလၢ ခါဆူညါနမ့ၢ်သးပှၢ်ထီၣ်နကအီၣ်ပ့ၤစ့ၢ်ကီး, ဘၣ်ဆၣ်ဒီးပှၤမၤတၢ်ဖိသ့ၣ်တဖၣ်အိၣ်ဒီဒူၣ်ဘၣ်ဆၣ်ဒီး မ့ၢ်တဟ့ၣ်တၢ်ခိတၢ်သွဲဘၣ် မ့ၢ်ကဲပှၤလၢဟဲအိၣ်ခူသူၣ်ခူလ့ၢ်န့ၣ် တၢ်ခိတၢ်သွဲလၢကလဲၤဝဲဒၣ်လၢ နကအီၣ်ဘၣ်ပ့ၤစ့ၢ်ခါဆူညါဂီၤတအိၣ်ဘၣ်အဃိသတးန့ၣ် မုၢ်တနံၤန့ၣ် ပှၤလၢအကတူၢ်ဘၣ်န့ၣ် ကမ့ၢ်နၤလီၤ တမ့ၢ်ပှၤသ့ၣ်တဖၣ်န့ၣ်ဘၣ်. ပှၤသ့ၣ်တဖၣ်န့ၣ် အိၣ်ဒီးအကစၢ်ထံကီၢ် က့ၤသ့ၣ်န့ၣ် တဘၣ်နီတမံၤဘၣ်. ပအိၣ်လၢညါကၠီၣ်တဲၣ်ကီၢ်န့ၣ် ပထံပကီၢ်တအိၣ်ဒၣ်လဲာ်န့ၣ် ပလဲၤနုာ်လၢယိၤကီၢ်န့ၣ် တန့ၢ်ဘၣ်. နထံၣ်ပှၤယိၤကီၢ် protest ပှဲၤဂၤလဲၣ် နီတဂၤဘၣ်. နထံၣ်ဝဲဒၣ်ပှၤကီၢ်ပယီၤဖိ protest ထီဒါက့ၤဝဲဒၣ် ကၠီၣ်တဲၣ်ပလံးပှဲၤဂၤလဲၣ် နီတဂၤဘၣ်. ဘၣ်မနုၤဃိလဲၣ် ပှၤသ့ၣ်ညါဝဲဒၣ်ကိးဂၤဒဲးထံကီၢ်န့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢလီၤ. နသးကညီၤထဲလဲၣ်ထဲလဲၣ်ဘၣ်ဆၣ်ဒီးနမၤတဘၣ်ဘၣ်နီၤ. အိၣ်ဒၣ်တမံၤလၢနဘၣ်ဃ့ဝဲဒၣ်လၢထံကီၢ်တၢ်သိၣ်တၢ်သီတၢ်ဘျၢကဆီတလဲဧါ လၢပှၤဟဲနုာ်လီၤသ့ၣ်တဖၣ် ကန့ၢ်ဘၣ်တၢ်ခွဲးတၢ်ယာ်လၢ ကကဲထီၣ်ဝဲဒၣ် ပှၤလၢအ legal ဒီးအိၣ်ဒီး social security နီၣ်ဂံၢ်မနုၤမတၤဒီး မၤတၢ်ဟ့ၣ်တၢ်ခိတၢ်သွဲဒ်န့ၣ်ဧါ. တၢ်ဝဲန့ၣ်အီၤဒ်န့ၣ်နီၤ ပှၤဂဲၤလိာ်ဒီးပှၤဃ့သ့ ဘၣ်ဆၣ်ဒီးနီၤ မၤဟးဂူာ်ဟးဂီၤတၢ်နီၤ မၤလဲၤနုာ်လီၤဂုာ်တၢ်ဖိတၢ်လံၤနီၤ ကွံာ်ပလံးကါနီၤ ဒွဲၣ်အူအမဲရကၤနီၣ်တယၤဒီပုၢ်ဝဲၢ် သုမ့ၢ်ဆီၣ်ထွဲန့ၣ် ဆီၣ်ထွဲနီၤ မ့မ့ၢ်နမုၢ်ဂၤဒီး no လီၤ no လီၤနီၤ. ဘၣ်ဃိတၢ်သကဲးပဝးဒ်န့ၣ် တမ့ၢ်တၢ်မၤဒိၣ်ထီၣ်လဲၢ်ထီၣ်ဝဲဒၣ်ထံကီၢ်ဘၣ်နီၤ. နလဲၤလၢထံကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်ဒၣ်လဲာ် မတၤမးလၢအဟဲခူသူၣ်ခူလံၤလၢပှၤထံကီၢ်မၤသးကါန့ၣ် တဘူၣ်နီတဂၤဘၣ် မ့ၢ်ဧါ. အဃိန့ၣ် နကဘၣ်အိၣ်ဒီး common sense နီၤ နထံၣ်ဝဲမၤဒီး နဆိကမိၣ်ဒီးနသးကညီၤဃုာ်နီၤ ဘၣ်ဆၣ်ဒီး တၢ်လၢအဘၣ်ဒိနၤဒီဒူၣ်လၢနတသ့ၣ်ညါဘၣ် မ့ၢ်ဧါနီၤ. ဒ်လဲၣ်ဂ့ၤသ့ၣ်န့ၣ် တၢ်လၢယအဲၣ်ဒိးတဲဝဲဒၣ်န့ၣ်နီၤ Saturday နီၤ တနွံညါအံၤ မုၢ်ဃုနံၤဒၣ်ဝဲန့ၣ် ပှၤက protest ဝဲဒၣ် Democrat က protest ဝဲဒၣ်လၢကီၢ်အမဲရကၤဒီတဘ့ၣ် လၢတၢ်ထီဒါဝဲဒၣ် Donald Trump အဂီၢ်န့ၣ်လီၤ. အဃိသတးန့ၣ် အိၣ်လၢဟံၣ်လၢဃီ ပာ်ဃုာ်လၢပှၤကျါတဂ့ၤနီၤ. ဘၣ်မနုၤဃိလဲၣ်နီၤ ပတဲဒိလၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်ဘၣ်နီၤ မ့ၢ်ဧါ. ဘၣ်မနုၤဃိလဲၣ် ခါဆူညါလွံၢ်နံၣ်န့ၣ် Donald Trump ကလီၤမၢ်လီၤ မ့ၢ် Democrat ကဟဲထီၣ်ဧါ မတၤကဟဲထီၣ်ဧါန့ၣ် တၢ်ကဲအံၤသ့ၣ်တဖၣ်န့ၣ် ကအိၣ်ဝဲဒၣ်ဒီယုၢ်လီၤ. တၢ်သဘံၣ်သဘုၣ်ဒ်န့ၣ် ကအိၣ်ဝဲဒၣ်ဒီယုၢ်လီၤ. အဃိသတးန့ၣ် တၢ်လၢ ပှၤဂဲၤထံရူၢ်ကီၢ်သဲးန့ၣ်မ့ၢ် ယတ trust အီၤနီတဂၤဘၣ်, ယတနာ်အီၤနီတဂၤဘၣ်. အမ့ၢ်ဂ့ၤန့ၣ် ယတဲအဂ့ၤ, မ့ၢ်အၢန့ၣ် ယတဲအၢလီၤ. ယတလဲၤဘါလီၤနီတဂၤ, ယတဆိကမိၣ်ဒိၣ်နီတဂၤဘၣ်. ဘၣ်မနုၤဃိလဲၣ် မုၢ်တနံၤအီၤဒ်န့ၣ် နဘၣ်လဲၤဟ့ၣ်ပှၤတၢ်ဖးဝံၤ နဟဲက့ၤအီနကစၢ်မံၤလီၤနီၤ. ကဲ ဒီပုၢ်ဝဲၢ်သ့ၣ် အိၣ်ဒီးတၢ်ပလီၢ်ပဒီသုသး လၢတနွံညါအံၤမုၢ်ဃုနံၤ ဆၢမုၢ်လၢ်လၢ သုကအိၣ်ဒီးတၢ်ဘံၣ်တၢ်ဘၢ သုကပူၤဖျဲးဝဲဒၣ်ဒီး တၢ်သဘံၣ်သဘုၣ် တၢ်ဘၣ်ဒိဘၣ်ထံးနီၤ တၢ်တၢထီၣ်တၢလီၤသ့ၣ်တဖၣ်အံၤန့ၣ်လီၤ. ကဲ တၢ်ဘျုးကိးဂၤဒဲး share ဝဲဒၣ် video ဝဲအံၤနီၤ ဟ့ၣ်ယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel န့ၣ်တက့ၢ်. တၢ်ဘျုးကိးဂၤဒဲး bye bye.